ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိမုၢ်ဖါတံၢ်ဖံဖု တမုၢ်တကိးကိးဂၤဒဲးနီၤ. တနံၤညါအံၤ ကၠီပိၢ်ကလဲၤမၤစၢၤပှ့ၤဒ့ကျိကညီနီၤ ပုၢ်နီၤ, ကလဲၤပှ့ၤထီၣ်နီၤ, ကလဲၤကၠီၤစၢၤထီၣ်ဒ်နီၤ ပုၢ်ဖိနီၤ, ကွၢ်ဘၣ်တကိးနီၤ. ကၠီပိၢ်ကလဲၤလၢပှ့ၤဒ့ တုၤလၢပှ့ၤဒ့ကျိကညီဟံၣ်မး ပုၢ်ဖိဖိနီၤ, ကွၢ်ဘၣ်တကိးတံၢ်လၢပုၢ်ဖိဖိနီၤ. ခါဖိ ဟးထီၣ်လၢပုၢ်ဖိဖိ. ဟဲတုၤလၢပှ့ၤဒ့ကျိကညီဟံၣ်လံ ပုၢ်ဖိဖိ. ပှ့ၤဒ့ကျိကညီအိၣ်လၢမ့ၢ်ယါဘၣ်. ဂီၤလၢဂ့ၤ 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 ဂီၤလၢဂ့ၤ. ခါဘၣ်လဲၣ် ဖိသဒါ ဖိသဒါ လဲၤဒၣ် လဲၤပှ့ၤထီၣ်ဘၣ် လဲၤပှ့ၤမါသီတဂၤ ကဲယၤ လဲၤပာ်လီၤဒီးမူထီၣ်ဘီဒီးလံ ယသးလီၤပနၢ်လံ. တၢ်မူလၢကလဲၣ် ဂ့ၤဒၣ် လဲၤဆၢညါလဲၣ် အိၣ်ဘိယံၤယံၤလီၤဘဲဒိၣ်လီၤ. လဲၤလဲၤလၢလဲၤဒၣ် ဂီၤလၢဂ့ၤကိးဂၤဒဲး ပလၢဖံစကီဘံယါမး လၢထံဝၣ်ပာ် လဲၤပုၢ်ဖိဝဲၢ်ဖိလဲၣ် ပှ့ၤဒ့ဖးကၠီ ဒါနမၤမနုၤဒၣ် အီၣ်မီၢ်န့ၣ် ပဒီးအီၣ်မီၢ်လီၤဘၣ်ခဲအံၤ ပီကဖဲဟီ ကဖဲဟီ လဲၤပုၢ်တဒါ အဝဲ စရဲမုၣ်နီၤ ပုၢ်ဖိဖိ လီၤအဲၣ်က့ၤမးလဲၣ် ဒီးဒါ ခံခါဖိခံဘၣ်ဆီဖိနီၤနီၤ နဖီမနုၤဒၣ် ဆညါ အိးလီၤကွၢ်ဒံး ဆီကွၢ်ဒံး ဖးနဲၣ်ပုၢ်ဖိ ဆီညါ ဆီညါ ဆါမးလၢ တၢ်ခါ လူတူၢ်မ့ၢ်ဧါ ပုၢ်ဖိလဲၣ်လဲၣ် ခွံတၢ်ခံဘၣ်ဒိးလီၤပုၢ်နီၤ ပုၢ်ဖိ ကၠီပိၢ် လဲၤပှ့ၤဒ့ကျိကညီလၢမုၢ်ဂၤနီၤ ကလဲၤပှ့ၤထီၣ်လီၤ နမၤထီၣ်ပှဲၤဒံးဧါဒၣ်. အဝဲ မိၢ်မိၢ်ကပူၤဝဲသၢဒု. သၢဒုဧါ, တၢ်လၢသၢဒု ပှၤဒိၣ်ထီၣ်ဒိၣ်ထီၣ်ခံဆံဘၣ်သီန့ၣ်. မ့ၢ်ဘၣ်ဝဲ ခါခါထီၣ်ဟးဃုထီၣ်တဘၣ်လၢၤဘၣ်. ဟးဃုထီၣ်တဘၣ်လၢၤဘၣ်နီၤ. ထီၣ်ဖဲ ဟ့ၣ်ခွ့ဃၢၤဘၣ် အအ့မးနၤဃုတဘၣ်လၢၤ. ထီၣ်သုမ့ၢ်ဧါ, ထီၣ်သုပုၢ်ဖိဖိနီၤ ကလဲၤကွၢ်ထီၣ်သု တဲတဘၣ်ဘၣ်, ထံအါဒုဒုမၤအါဒုခဲလၢာ်နီၤ. တပှ့ၤနီတဒု. ဘုသ့ဘၣ်ကၠီတၢ်လီၢ် ဘူးလၢပှၤဟံၣ်လၢအုၣ်ပညါ. ဒီးပုၢ်ဖိကွၢ်ဝဲတကီၢ်နီၤ ဒီးကၠီပိၢ်လဲၤပှ့ၤထီၣ်မး ထီၣ်ဒုးလိၤအဒုးဆံးတဲတဘၣ်မးဒီးပုၢ်ဖိ ကွၢ်ဝဲတကီၢ်ဒ်လၢ ပုၢ်ဖိဝဲၢ်ဖိ အဝဲ ဟးဒိန့ၢ်ပၠးက့ၤသုတၢ်ဂီၤမူယဲလီၤ မၤဘၣ်လၢၤဘၣ်နီၤ ဃုခးအီၣ်ထိၣ် ဃုခးအီၣ်ယုၢ်ဂၤ အါတလၢနီၤ ဘၣ်ဟးဒိက့ၤကၢဘျီဘျီနီၤ. မူထီၣ်ဘီ. တၢ်မူထီၣ်ဘီဝဲ ဃုခးအီၣ်ထိၣ် ဃုခးအီၣ်လံာ်လဲၤလိာ်သ့ၣ် ပှၤကတဲ ပှၤဒိၣ်မၤဒဲးဘးတၢ်ကလၢဝဲ. မၤဒဲးဘးဒီး ပမ့ၢ်ကဲဘၣ်တၢ် ဃုဖဲအီၣ်ဂီၢ်ဂီၢ်ယဲၢ်လီၤ တမ့ၢ်လၢပဃုလၢပဟးက့ၤဝံဒီးတဲာ်ဒီးတဲာ်တမ့ၢ်ဒီး တၢ်မူထီၣ်ဘီဘၣ်လီၤလီၤဘှံးန့ၣ် တလိၣ်ဘၣ်တၢ်ခါန့ၣ် အကဲ တၢ်လဲၤခီဖျိမး ဘၣ်မၤယဲလဲၣ် ဘၣ်မၤယဲလဲၣ် နလူဖဲနီၤ. ထီၣ်လီၤ ထီၣ်လီၤ ထီၣ်ကါ ထီၣ်ကါ ထီၣ်ကါ. လဲၤယၤ ဖိဒိၣ်ကွၢ်လဲၤယၤ ထီၣ်. ဖီန့ၢ်ထီၣ်အံၤ. လၢဖီန့ၢ်ထီၣ်လၢထီၣ် ဘၣ်လဲၣ်ဒၣ်လၢ နီၢ်ဘိမ့ၢ်ဧါ, နီၢ်ဘိအချၢခိၣ်ဧါ. ဖဲမုၢ်ဂၤမၢချံမိၢ်ဟံၣ်မဲာ်ညါန့ၣ်လဲၣ်. လၢနီၢ်ဘိ ဒီးပုၢ်ဖိဖိကလဲၤမၤန့ၢ်ထီၣ်လၢဘၣ် နီၢ်ဘိတဝီပူၤန့ၣ်ဘိနီၤ, ဘိစၢၤနီၤ နီၢ်ဘိလၢတလီၢ်အကျါ ပုၢ်ဖိဖိ. မုၢ်ဝါခါအံၤလီၤဘဲမံၤဒံးမး. ဒီးယဲယလီၤဘဲလၢမုၢ်ဝါလံ, ယအီၣ်ခုၣ်တံၢ်လၢစးကီးလိၣ်လံဘၣ်. ယအီၣ်ခီၣ်ထိၣ်ဖိန့ၣ် ကကွၢ် မံလီၤမံန့ၣ်. ကတၢၢ်လီၤန့ၣ်နီၤ. တၢ်လီၤလၢဖိကၠိလံၤကၠိဒီး ပှၤဟံၣ်ကတ့လၢနီၤ. မ့ၢ်န့ၣ်နီၢ်ဘိခဲမး နမူထီၣ်ထီယဲ, နီၢ်ဘိတဝီတဘျီဒီး ဟံၣ်ဒ့မုၢ်ဖးဒိၣ်ဖးထီလဲၣ်လဲၣ်. တနၤ. ညီဖိကဲထီၣ်သံခိၣ်ဒီဒူၣ်လံနီၤ. လၢကညီကီၢ်ပၤသ့ၣ် မ့ၢ်ဘၣ်စံၣ်ဘၣ်ဟးဘၣ်န့ၣ် ကဲသံခိၣ်ဒီဒူၣ်လံယဲ. ဘၣ်နီၢ်နီၢ်န့ၣ် အဝဲဒၣ်ကျိၣ်စ့အိၣ်, တၢ်ပျဲလံ, တုၤလံနီၤ. ဟဲလီၤတုၤလံ ပုၢ်အိၣ်ဖိ, စံၣ်လီၤဒၣ်. ဟံၣ်ကစၢ်အူဧါ. တဲပုၢ်အိၣ်ဖိလဲၣ်, ကွၢ်ထီၣ် ကွၢ်ထီၣ်လဲၣ်. သးသၢဒံနီၤ, ပုၢ်အိၣ်သးသၢဒံ, ဂ့ၤမးပုၢ်အိၣ်ဖိ, ကစၢ်လဲၣ် ကစၢ်တအိၣ်လၢခံကၠီၤထီၣ်မ့ၢ် သၢဒု သၢဒု ပုၢ်အိၣ်ဖိ, တၢ်ခါဒု, အတံၤလၢခံဆံအိၣ်ဒၣ်, ဖိဒၣ်, အဖးဖိလီၤ, တၢ်ဒုးအမိၢ်, အဖးခံဒုမိၢ်တဒုနီၤ. တဒုတကလးယဲၢ်ဖိ, တဒုသၢမုၢ်န့ၣ်, တဒုသၢမုၢ်ယဲၢ်ဖိလဲၣ်, တဒုသၢမုၢ်ယဲၢ်ဖိ, သၢဒုလၢတကလးယဲၢ်ဖိဘၣ်န့ၣ်, ဖးန့ၣ်လီၤနီၤ, ပှၤပှ့ၤဒိၣ်သုလၢညါ, ကဲအံၤကၠီဆါဝဲတဒုနွံဖီယဲၢ်ဆံ, တၢ်လၢညါ, ခါခါနီၤ အ့ၣ်မ့ၢ်တထံၣ်လဲၣ်ဒီး ပုၢ်ဖိဖိလၢညါန့ၣ် ကၠီဖိဘုၣ်လီၤနီၤ ဘုၣ်လီၤထီၣ်, ဘုၣ်လီၤထီၣ်န့ၣ်, ခံဒုယပုၢ်ဖိဖိ ဘုၣ်လီၤမိၢ်, ဟဲအဖိဖးတဘျီဘျီန့ၣ်, နွံဒုဃိးဒီး ကၠီဖိဆါတဒုမးနွံဖီယဲၢ်ဆံလီၤ ပုၢ်ဖိဖိ ဘၣ်သ့ၣ်, ယလဲၤပှ့ၤဒုန့ၣ်, ခံမနွံဖီ, ယလဲၤပှ့ၤယၤကတီၢ်သံဒ်, တၢ်လီၢ်မ့ၢ်ဘၣ်ဒုး က့ၤဘုၣ်ကဲ, တၢ်လီၢ်မ့ၢ်ဘၣ်ဒုး သးတၢ်ဒုးက့ၤဘုၣ်ကဲ, တၢ်လီၢ်ဘၣ်မးလၢဘုၣ်ထီၣ်, တၢ်လီၢ်အံၤဘၣ်, မ့ၢ်ကၠီဘုၣ်ထီၣ် ဒီးပုၢ်အိၣ်တဘၣ်ဘၣ်နီၤ လၢဘၣ်, အလဲၤကွၢ်လံလါထီၣ်လၢတမ့ၢ်လၢဘၣ်ဒီး, ထီၣ်အံၣ်ဖျိးဝဲနၤ, ထီၣ်အံၣ်ဖျိးဝဲယၤဒ်ပှၤတဲဝဲ, ဖိသဒါနီၤထီၣ်ညါဝံၤဧါ, သ့ၣ်ညါဘၣ် ထီၣ်ညါထီၣ်အံၣ်ဒ်သိးလီၤ. မၤခါဒံခါဒံ မၤခံဒံအမၤကဲဘၣ်. လၢဖဲန့ၣ် ဘၣ်ကၢခါတံၢ်ယီၤ, ဘၣ်ကၢခါတံၢ်တဲခိၣ်ယီၤ, ကၢခါတံၢ်ယီၤ ဖုလီၤဒုးထံသံ, ယီၤဝဲတဘၣ်ခိးဖိခါလီၤ. ပှၤန့ၣ်လီၤက့ဝံၤလံဧါ, စးအိၣ်ဒီး, ကလၢယဲၢ်ပီၢ်ယၤ, ကလၢယဲၢ်ပီၢ်, တၢ်ထီၣ်ပှ့ၤဒိၣ်မးဝဲဒၣ်အံၤ တကလးယဲၢ်ပီၢ်ညါ, တၢ်ထီၣ်ခါန့ၣ်အပှ့ၤဒိၣ်လဲၤလဲၤလဲၤမုၢ်ဧါ, တၢ်ဘၣ်လၢတဲဘၣ်, အယၤနမ့ၢ်ထဲးထံၣ်ထဲးပျၢ်ဘၣ်ယၤ နဘၣ်သးန့ၢ်တန့ၢ်ဘၣ်, တၢ်ဃိန့ၣ်မး တၢ်ဘျုး, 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 ကဲ, ကဲလီၤ, အဖိကွၢ်ဝဲတခီလၢဟံၣ်ထံလီၤနီၤ, ပဒ့ဖိကညီဟံၣ်ထံလီၤ. ကဟဲက့ၤဘူၣ်လီၤကဒါက့ၤလၢနီၤ ဒီပုၢ်ဒီဝဲၢ်. ဝါဆါ, ပှၤထီၣ်ညီကီၢ်ညါ, ဝါဒၣ်, မၤနၢၤ မၤယယီ ခုဘၣ်, ခုကဘၣ်ဒိ ခီၣ်ကဘၣ်ဒိ. ယလီၤလဲၤဘံဘူယလီၤ, ယလီၤလဲၤဆံးလီၤလဲၤယလီၤ. ယဟံးသီတဖျၢၣ်လံ မၤဒ်လဲၣ်မုၢ်ဧါ. ဘၣ်လဲၣ်, ဘၣ်လဲၣ်. အဝဲယပၢ်ထီၣ်တဲတၢ်ဘိဒီးနၤဒ့ခံ, မ့ၢ်ယဖိခွါဂ့ၤ, ဖးန့ၣ်, ပၢ်ပၢ်ဖိခွါဝဲ, တၢ်ဒုး မၠိတဒိၣ်ဘၣ်ထီၣ်တၢ်ဒုး, ဟဲလၢဒုးလဲၣ်, အနၢ်တခွဲးဒုးန့ၣ်, တဲဘၣ်ယဘၣ်ဘၣ်ခိးဘၣ်ထီၣ်ဘၣ်ဒုးန့ၣ်, အမၠိဒိၣ်ယဲၢ်, မ့ၢ်လၢဒုးအံၤဒုး, လၢနၢ်လဲၣ်, ဘၣ်က့ၤဘူၣ်လီၤဆၣ်ဒ့, ပဒါ, နီၢ်ပၢ်ပၢ်, နီၢ်ပၢ်ပၢ်ပှ့ၤန့ၢ်နထီၣ်သၢဒုးနီၤ, ဘၣ်ဟဲဘူၣ်လီၤဆၣ်နီၤ ပဒါနီၤ, နီၢ်ပၢ်ပၢ်မ့ၢ်လၢဟံၣ်ဘၣ် ဘၣ်ဟဲဘူၣ်လီၤထီၣ်ဆၣ်နီၤ, ဖိခွါ, ပဒါအံၤ, ပၢ်ပၢ်မ့ၢ်လၢဟံၣ်ဘၣ် ဘၣ်ဟဲဘူၣ်လီၤထီၣ်ဆၣ်နီၤ. ဘၣ်က့ၤဘူၣ်လီၤဆိဆၣ်ဒ့, ဘၣ်က့ၤကျဲလီၤဆၣ်. ကလီၤ, ပှၤထံဆးထံဆး ဖုဖိဖိ, ကွၢ်လဲၤဒီပုၢ်ဝဲၢ်ခံဂၤလဲၤကွၢ်လံလံတဖၣ်နီၤ, ထီၣ်သၢဒံးကွၢ်က့ၤမး ဘၣ်ဃးဘၣ်တဘၣ်ဒီး, လၢကပၤနီၤ, တဖှဲး ဒီးကွၢ်ဒုးဖးဒိၣ်ယဘၣ်ကွၢ်က့ၤမး, အမၤဒုးဖးဒိၣ်တဘျုးသၢမုၢ်ယဲၢ်ပီၢ်န့ၣ် ပှ့ၤက့ၤအပူၤအဖိနီၤ, ကွၢ်မၤတဘၣ်ဘၣ်, နဟးက့ၤကၠီဝံၤလံ အိၣ်ခိးကွၢ်ဝဲတကိးနီၤ ပူၤနီၤ, လၢမုၢ်ဖးယဲၢ်မုၢ်ဝဲလၢက့ၤ ဖးဒံးဟး, လၢနကၠီ, လၢမုၢ်ကၠီတၢ်အီၣ်, တၢ်ခါကဟဲဒိၣ်ဆိလၢကါကျဲမုၢ်ခိၣ်အံၤ, ဝဲတန့ၣ်သး 70 နတဲမိၢ်နအီၣ် နတဲ 70 အီၣ်တန့ၣ်သး 70 ဝံၣ်မးနီၤ, ဝံၣ်မး, တၢ်ဘျၢလၢမိၢ်က့ၤတၢ်ဆီညါကန့ၢ်သး, ဝံၣ်တံၢ်, ဝံၣ်တံၢ်, ဘၣ်မနုၤလဲၣ်က့ၤ လၢတူ ကွၢ်လၢခိၣ်သၣ်ဟံၣ်တဆူန့ၣ် ဒိ တူတူ နလီၤမၢ်ပၢ နဃုနမၤဟီ, လဲၣ်နီၤ, လီၤသ့အီၤလံ တၢ်ဘျၣ်ညါအံၤ, လီၤအီၣ်လီၤအီ, နမူနဃ့အီၤလံဒီး ပုၢ်ဒါတဲဝဲဒၣ် အိၣ်ဘူးလၢဆီညၣ်ကပၢၤဘူၣ်လၢၤဘၣ်တဲဝဲဒၣ်, အိၣ်ဘူးလီၤဘဲရူၤရူၤဒီး, အိၣ်တ့ၢ်ကလၢ, ကဝဲလဲၣ်, ဘၣ်နီၤ ကဲလံ, ပာ်လၢနခိၣ်သၣ်ဃံတဖျၢၣ်သၢဖျၢၣ်ဖိဒါ, ဒီးဆီခိၣ်သၣ်ဃံခံဖျၢၣ်န့ၣ်ဧါ. ပူၤလီၤမ့ၢ်လၢပုၢ်ဖိဖိကိးမ့ၢ်လီၤနီၤ, ပှၤမၤဒံးမၤတၢ်လီၤဘဲမ့ၢ်လီၤလံ ပုၢ်ဖိဖိ. ဒီးသန့ၤသၣ်ဆံၣ်ပာ်ဒီး, လၢပုၢ်ဖိလၢဘီချီဒီးဒိၣ်မး, ဘီချီဘီချီတဘိတဘိဘိ ပုၢ်ဖိဖိ, တၢ်ခါအံၤဘီဂ့ၤကဲးနၤပုၢ်ဖိနီၤ, ယဲၢ်မးလၢပှၤဒ့ ဒီးပုၢ်ဒ့ဖးကၠီ, မနုၤသန့ၤသၣ်ဆံၣ်ဆံၣ်, ပာ်လီၤဟီ. လီၤကသူလံပုၢ်ဖိဖိ, ဒ်ဖျၢၣ်ကနၤလဲၣ်. ဖီကသူဆီညၣ်ဖးနဲဒီးပုၢ်ဖိ. ပှၤဆီဒံၣ်ဖျၢၣ်ကနၤဝဲ, လဲၤပုၢ်ဖိဖိတၢ်အီၣ်တၢ်အီဒိၣ်မးနီၤ, တၢ်ဒိးဖးနဲဒီးပုၢ်ဖိ, တၢ်ခါ, တမူချ့, တမူချ့မ့ၢ်ဒၣ်, တမူချ့အိၣ်ခိးထံ ပုၢ်ဖိ. ဒီးကၠီဖိဝါလီၤတကြီလၢၤဘၣ်. လိာ်ဖျါလၢမ့ၢ်, လိာ်ဘၣ်, ဖိလံၤ ဖိပဂီၤဖျါအါလံ ဖိလံၤဂီၤမ့ၢ်ဖျါလံနကဲလံ. ဖိဒိၣ်တၢ်ဒိးဒ်န့ၣ်, ပှၤဒီပုၢ်ဒီဝဲၢ်အီလံ, ယတထုးထီၣ်န့ၢ်ဝဲ, ဝဲယဖိဒိၣ်ခွါန့ၣ် အီၣ်တၢ်ဒိးဖးန့ၣ်လီၤ, ကွၢ်မး, တၢ်ဒိးလီၤန့ၣ်ဧါ, အဝဲဒၣ် ပှၤညီန့ၢ်လၢတၢ် အဝဲဒၣ်တၢ်ဖံးတၢ်ညၣ် အဝဲန့ၢ်လၢတၢ်ဒိးလီၤ. အီလီၤ အီလီၤ ဖိဖိဖိ မုၢ်ဂၤဖါတံၢ် ကူဖိဒိၣ်ဖိ, တဲအါတဲဂီၢ်လၢၤဘၣ်ဒီး, ပှၤသဲဝံၤ ဘျၢၣ်မုၢ်ဆဲးလီၤထီၣ်, ထံကိၢ်ယၤ အဝဲဒၣ်သးပအိၣ်လၢတရံးလီၤ, လၢဖိဖိဖိ, ပဒဲကျိညါအဟံၣ်လၢနၤ စီၤဖိဟံၣ်, အီၣ်စီၤဒံဖျၢၣ်ဒံး, ဟံၣ်ထီၣ်ဝဲကဲ, တၢ်ဘျုး တၢ်ဘျုး, တၢ်ထီၣ်ကစၢၢ်မုၢ်နၤမုၢ်ဆါ မုၢ်နၤမုၢ်ဆါဒီးဟံၣ်လၢဝဲန့ၣ်, ဘၣ်ဘျၢန့ၢ်ဆိလၢနၤဝဲ, နဘျၢန့ၢ်လၢယၤဒီး, အိၣ်လၢယၤ, အိၣ်လၢဝဲ, နဆီခိၣ်သၣ်ဝံၤမ့ၢ်ဧါ, ဘၣ်သ့ၣ်, တၢ်လၢဆီခိၣ်သၣ်ဃံန့ၣ် ခဲလၢာ်န့ၣ် ခိၣ်သၣ်ဃံတဖျၢၣ်, ယဒၣ်ဆ့ၣ်နီၤလဲၣ်ဒၣ်, ဆ့ၣ်နီၤ လၢမၤခီၣ်ထံးန့ၣ် ပုၢ်ဒါ, ဆ့ၣ်နီၤလၢဟီ တၢ်န့ၣ်, ပှၤစးကလဲၤဟီ, လၢမုၢ်ခီၣ်ထံးဟီ, လၢဖိသၣ်မုၣ်ခီၣ်ထံးန့ၣ်, အမ့ၢ်တမၤဘူးဖိသၣ်မုၣ်ဖိသၣ်မါလီၤ, မၤဘူးမုၢ်နၤလံ နမ့ၢ်လဲၣ်, နမၤဒိးမ့ၢ်ကၠီပိၢ်ခံတ့ဘၣ် မၤဘူးန့ၣ်လိၣ်ဘၣ်တထံၣ်ထံၣ်ဧါ, ဝဲန့ၣ်လီၤတံၢ်, ပှၤအီၣ်ဘၣ်ပှၤအါဂၤဝံၣ်မးနီၤ ပုၢ်နီၤ, ဟးအီၣ်ဝံၣ်မ့ၢ်ယၤနီၤဒါနီၤ, ဝဲဒၣ်ဖုဒီးယဲလီၤ, အံၤမး ဆီကံဒုၣ်လ့လိၣ်ယဲအံၤ, မ့ၢ်ကီး, နဂၤအီၣ်ဆီကံဒုၣ်လဲၣ်, ဆီခံထိၣ်တံတံဒါဒီးလိၣ်လိၣ်န့ၣ်, တပျံၤကညါန့ၣ် တထံၣ်နီတလိၣ်လၢၤပဒါ. ခိၣ်သၣ်ခံ တၢ်ခီညါနပၢကဒါလၢခိၣ်သၣ်ခံ နတူၢ်ခံဘိဘၣ်အ့ၣ်ဘၣ်နၤဂၤ, ဆီခံထိၣ်ဘျီဘျီ, ခိၣ်သၣ်ခံဘျီဘျီလီၤ, ဆီဒံၣ်ဆ့ဘျီဘျီ, ဘျီမနုၤနီၤ. ပုၢ်ဖိဝဲၢ်ဖိတနၤလီၤနီၤ, အီၣ်မ့ၤဒိးဖိလံၤလံၤ တပုၢ်တဝဲၢ်အါဂၤယါနီၤ, ပှၤလၢဖိလံၤအါမးနီၤ, ယမ့ၢ်တလၢဒီးဘၣ်, ဒ်ဟံၣ်ဝါအိၣ်ဒ်မ့ၢ်, ဟံၣ်ဝါသ့ၣ်အိၣ်လၢကြ့ထါသ့ၣ်အိၣ်, ဒ်ဟံၣ်ဝါန့ၣ်မး, အသးပှၢ်အဖိသၣ်, အဝဲဒၣ် အဖိသၣ်, အဖိသၣ်, မၤဒိးကၠိဖိခံန့ၣ်ဘၣ်နီၤ, နီၢ်မုၢ်တဝၢ် နတၢ်မၤဟးက့ၤစ့နီၤ, ကၠီဖိဟးက့ၤ ကၠီဖိသုးသုးခီၣ်, တၢ်ဘျီန့ၣ် နီၢ်ဟဲတုၤလၢယအိၣ်ညါဒီး ပှၤနီၤဖီကသူဘၢ, ကဲလီၤမ့ၤ, ကဲစုလီၤမ့ၤ ကဲခီၣ်လီၤမ့ၤဘၣ်တဲဝဲဒၣ်, ဘၣ်ဃးပှၤပံတူၢ်ထၣ်မုၣ်မ့ၢ်ဖီဒၣ် အစုလီၤဝံၣ်ကစီဒီဒီး, အဖိလီၤဝဲလၢ စ့ၢ်ကီးပယၤကလဲၤအိၣ်ခိးယၤယဲ, ခိးဝဲဒၣ်ကဟဲက့ၤဝံၤဒၣ်ဒီးဝဲဒၣ်န့ၣ်, မ့ၢ်ဘၣ်ထိတၢ်ကျဲစ့ၢ်ကီးပယၤ ဒီးပှၤလဲၤအိၣ်ခိးအဘျီဒီးတၢ်, ပှၤဟဲက့ၤဝဲ, နအဲၣ်ဝဲညီလီၤ, မ့ၢ်ဧါ, နအဲၣ်ဝဲညီလီၤ နဘၣ်ပီဘၣ်ခံ, နီၢ်ကီၢ်အဝဲဒၣ် အဘၣ်ကိးဒၣ်ဟီခံဂီၤနီၤ. နကိးကၠိဒၣ်သ့ၣ် နပီယက့ၤဧါ နမ့ၢ်ပီဘၣ်ဆိယက့ၤတဂၤလီၤတဝဲ, နကိးကၠိဒၣ်ဒီး အဘၣ်အိၣ်ဒၣ်ဟီဖဲန့ၣ်ယၤ, အဝဲနၢၤလၢအဝဲတဝဲ, တဲန့ၣ်, ခဲမုၢ်ဆ့ၣ်ယက့ၤလီၤတဝဲ ယတၢ်မၤဘၣ်ဆိဘၣ် နပီယက့ၤဘၣ်ဆိယကက့ၤတဂၤလီၤ. ဒီးအဲၣ်တၢ်မညီဂ့ၤမး, အဲၣ်တၢ်မညီဂ့ၤမးဒီး ဒၣ်ပှၤအဲၣ်တၢ်မညီန့ၣ် ပှၤအဲၣ်ပှၤမါဒီး, တၢ်မညီကီးမဲာ်မဲာ် တကၠိဖိတၢ်မညီဖျိးပာ်လၢတဘျီပူၤ, ခါန့ၣ်န့ၣ်, ဝဲ ယတဲအီၤဖဲလီၤ ပှၤအဲၣ်တၢ်မညီ ပှၤအဲၣ်ပှၤမါဂၤ တၢ်မညီကိးယဲန့ၣ်ဘၣ်လီၤ. ဖးန့ၣ်နီၤ, ဒီးလၢခီၣ်ထံးခါတဲဝဲသ့မးနီၤ, နီၢ်ကီၢ်န့ၣ် ဆိကမိၣ်တဲဘၣ်, ပယူဝဲခီမးတဲဝဲ, ပှၤတၢ်ဖျဲမ့ၢ်သ့ဘၣ်ဒီး နကပီထံဝဲလဲၣ်နီၤ. စကီဘယၤတအိၣ် တဲစကီဘယၤဂ့ၤလံနီၤ, နတတဲဘၣ်ဂ့ၤထိးစးမဲာ်ညါလီၤ သုလၢဘၣ်ညီဘၢဘၣ်. ပဒါမၤမ့ၢ်တပၢၢ်လံ, ပာ်လၢနီၢ်ဖျၢၣ်, ကၠီဒီကပၢၤန့ၣ်, ကၠီဒီကပၢၤ, မၤတၢ်ဒိးဖိဒီးဝါ, မၤန့ၢ်တၢ်ဒိးဒ့, မၤန့ၢ်ဒိးကွၢ်ယဲၢ်, မၤန့ၢ်နီၢ်ခုတၢ်ဒိးယဲၢ်, မၤမ့ၢ်လၢနီၤ. အမ့ၢ်အကါ, ထံဘီဒီးမိၢ်လၢထံယၤယၤ, တၢ်လၢကပၤထံန့ၣ်အစဲးထံဘီထံ, အဝံၣ်လၢဟီနီၤယၤ, နဃ့တလဲၤသိးထီၣ်ယၤ နထံဘီ, မ့ၢ်ဘၣ် နီၢ်ခုမိၢ်အတဖီဝံၤတၢ်ကကးကီးနီၤယၤ, နီၢ်ခုမိၢ်ဖီတသ့, ဖီတသ့ဧါ, အဝဲဖီန့ၣ် အဝဲပၢလီၤမုၢ်ကသၣ်နနီၤ နထံဘီသိထံဒီး နနၤဒ့လီၤတကဲ, အဝဲဒၣ် နီၢ်ခုမိၢ်ဖီဒီးတမံၤဒံးဒီး အီၣ်ဟီ, လီၤဟီ, အိၣ်ခိးတၢ်ချုး, ယတဲအီၤလၢတၢ်လၢတၢ်အီၣ်ဝံၣ်န့ၣ် နဖီတၢ်အီၣ်ဝံၣ်န့ၣ် နဘၣ်အိၣ်ခိးအီၣ်ဘှီဘှီလီၤမး, နကရီန့ၣ် နကရီန့ၣ် နအီၣ် အဝဲ တအီၣ်ဘၣ်ကသူဝံၣ်ဘၣ်, တအီၣ်ဘၣ်ကသူဝံၣ်ဘၣ်မး, တၢ်ဝံၣ်ဘၣ်ဃ့ၢ်မ့ၢ်ဒ်အံၤဆီန့ၣ်, ဃ့ၢ်ပှၤတၢ်တုၤလၢအထံလီၤသံန့ၣ်လီၤ. ဆၢကၢၢ်တက့ဘီန့ၣ်ဝဲ, တၢ်ဘၣ်လၢအနီၢ်ဟီလီၤ ဝဲအိၣ်ခိးဝဲချၢန့ၣ် မ့ၢ်ဘၣ်လၢယၤန့ၣ် အိၣ်ခိးဝဲမးချၢဘၣ်. တၢ်ဝဲတက့ဘီန့ၣ်မ့ၢ်နီတဂၤမး တတဲ, တတဲတနီၢ်ကွၢ်ဒီး ဆီညါဝံယၤကွၢ်တချုးလၢၤ, ပှၤကညီညိအဝဲ, ပှၤဟီၣ်ခိၣ်ဖိညိတဲကိးဂၤဒဲးလီၤ, အဝဲမ့ၢ်ပံၤလီၤမီခံမီလီၤကလုၢ်လီၤစှၤ, ပှၤဒိးကထံၣ်ဒီးနၤသီၣ်ယၤသီၣ်, ကရီဖီနီတၢ် ယၤကရီဖီနီတၢ်. အတၢ်ဒိးယၤ ဆၢကတီၢ်ဒီး, ပတကံၢ်ဘီန့ၣ်နမ့ၢ်နီတဂၤဒီး နအီၣ်မ့ၢ်ဝါဝါယဲန့ၣ်ဘျီ. လၢတၢ်ထံၣ်ဝဲအံၤ, လၢဖိဘိဖိ, လၢမုၢ်ဂီၤန့ၣ် ကွံာ်ဒ့ကျိညါ, တ့ဝဲဒၣ်နီၤ ဖီဝဲဒၣ် ဖီဆီညၣ်ဖိဘိဖိ, ခိးက့ၤတၢ်တံၢ်လၢဖိဘိဖိန့ၣ်, ခုတံၢ် ခုတံၢ် ခုတံၢ်ခါဝံၣ်မးဖိဘိ, ကွၢ်နီၢ်မုၢ်မးန့ၣ်, ဖီသ့ၣ်ကနၤ, ဖီဝံၤ, ဖီဝံၤ, ဖီခံန့ၣ် ဒဲဖးလၢ်လိၣ်န့ၣ် ဒီဒိၣ်ဒံးဧါ, မိၢ်မိၢ်ခိၣ်ဝဲတခိၣ်, တံၢ်ကျီကျီပြံဘၣ်န့ၣ်တဒ့, တံၢ်ဘၣ်ကျီကျီဘၣ်တတၢ်ယါန့ၣ်, ဒီးပုၢ်ဝဲၢ်ဖိခဲအံၤဒ်အီၣ်မ့ၤအီထံဝံၤလံနီၤ, တနံၤညါဒ်ဟဲဟးလၢကွဲးလၢပုၢ်ဒ့ကျိကညီဟံၣ်နီၤ ပုၢ်ဝဲၢ်ဖိ, လဲၤတီစၢၤထီၣ်သၢဒု, ပှၤတဒုအပှ့ၤဖးဒိၣ်မးပုၢ်ဝဲၢ်နီၤ, ထံၣ်တတၢတဘျီန့ၣ် ဆိကမိၣ်တၢ်သၢဒု, တၢ်သၢဒုန့ၣ်ပှ့ၤကဲဒီး, ထံၣ်ဒၣ်လၢ လၢခံသၢဒု လီၤဆံးဒီးကဲဒီး, ပှ့ၤကဲတဒုန့ၣ်, နွံကလိ, ဒ်တဝံၤခါ 5 ကံလိ 6 ကံလိလီၤဒီး, ဘၣ်န့ၣ်လီၤ ပုၢ်ဝဲၢ်ဖိ, ပတဘၣ်ဘၣ်တၢ်, ထီၣ်ဒုနဘၣ်ပှ့ၤယၤန့ၣ် လၢညါထီၣ်ပှ့ၤဘၣ်ခါပှ့ၤတအိၣ်ပှၤ, ပှၤခံစုတဘျီန့ၣ် မၤထီၣ်ဒု, ဖးန့ၣ်, မၤကလၢညါကိၢ်အသးနီၤ, ပှၤမၤညါကိၢ်ဘၣ်ကိၢ်ဘၣ်မၤလၢကျီနီၤ ကညါဒီး, အပှ့ၤဆံးဆံးဒီးပုၢ်ဝဲၢ်ပှ့ၤ, တကလးဘျဲၣ်န့ၣ်, ဖးန့ၣ် ပုၢ်ဝဲၢ်ပှ့ၤဘၣ်, အခါထီၣ်တကလးဘျဲၣ်န့ၣ်ဆံးဆံးလီၤ. ကၠီပိၢ်လၢကမၤကတၢၢ်တၢ်မူဘၣ်အံၤလီၤ ပုၢ်ဝဲၢ်ဖိ, လဲၤ ကၠီပိၢ် ကအီၣ်ကဖဲလီၤ, အီၣ်ကဖဲမံၤလီၤ. ပုၢ်ဝဲၢ်ဖိမုၢ်ဖးတံၢ်ဖံဖုတမုၢ်တကိးနီၤ, လၢဟံၣ်ဒုးဂံၢ်ဘါကၠီပိၢ်နီၤ, ကွၢ်စၢၤကၠီပိၢ်တၢ်ဂီၤမူ, ကွၢ်စၢၤပုၢ်ဒ့ကျိကညီ channel တၢ်ဂီၤမူနီၤ, အီၣ်ဆူၣ်အီၣ်ချ့, မၤတၢ်ထီၣ်ထီ, ကဲသ့ၣ်ခိၣ်သ့ၣ်နၢ် ကဲတရူးတရၣ်ဖးဒိၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး, တၢ်ဘျုးကိးဂၤဒဲး ပုၢ်ဖိဝဲၢ်ဖိ မုၢ်ဖးတံၢ်နီၤ, ထံၣ်လိာ်သးတၢ်မူလၢသီလီၤနီၤ, ကဟးလၢပှၢ်ကျါနီၤ, ပှၤလၢအီၣ်မ့ၤသ့စုမးတကၠီ, မ့ၢ်သ့စုကၠီန့ၣ်, မ့ၢ်ယၤနၢမူဒၣ်ဒီး, နထီၣ်အံၤ, ယဖီထီၣ်နထီၣ်အံၤယၤ. အီၣ်မ့ၤဝံၤဖးယံာ်လံ နအုၣ်ထီၣ်အံၤခါ ယမ့ၢ်ငါတက့ၢ်ပာ်ဒဲး.